တဟါအံၤအဝဲ ပဟဲသးခုဒီး သရၣ်ထီမး အဝဲဖိခွါအံၤကဲ မၤမးတၢ်လီၢ်တၢ်ကျဲ လဲၤသရၣ်ထီ ဃ့လၢာ်ဂ့ၤမး ဃ့လၢာ်ဂ့ၤမး. Hello, hello. ဟါလၢဂ့ၤ ဟါလၢဂ့ၤ. ဂ့ၤမး. ပသရၣ်ထီသူၣ်တၢ်ဂ့ၤမး အံၤမ့ၢ်ဟဲလီၤဒီး အဝဲပကညီအတၢ်အီၣ်ဆံးစဲလီၤအံၤ အဝဲဖီဃဲမးအံၤ ဂ့ၤမးန့ၣ်. Here or here? But it doesn't matter. Sit, walk, whatever. Sit, sit right here by Charlie. Guys, she's gonna take picture for you guys when you smile, okay? What? She's gonna take picture. Smile, everybody. Brittany, smile. Where did Nana go? အတၢ်ရဲၣ်တၢ်ကျဲၤ လၢပဝဲပှၤကညီအကျိာ်ဒီး ပတဲလၢတၢ်အီၣ်သံအီၣ်မံၤ မ့တမ့ၢ်န့ၣ် တၢ်ဆဲးသွံၣ်အီညၣ်, မ့တမ့ၢ်န့ၣ်ဒီး တၢ်ပာ်ဂၢၢ်ပာ်ကျၢၤလၢမိၢ်ပၢ်ခံခီယၢ်ခီဒီး မိၢ်သရၣ်သမါဒီးလၢထူလၢယွၤအမဲာ်ညါ မ့ၢ်တၢ်ဆိၣ်ဂ့ၤလီၤ. ပှၤတနီၤနီၤတပာ်လုၢ်ပာ်ပှ့ၤတၢ်ခွဲးတၢ်ယာ် ဒ်အသိးသ့ၣ်တဖၣ်ဘၣ်. ယပာ်ကဖၢလၢယသးလၢသုဝဲသးစၢ်ခံဂၤ, သုမ့ၢ်ဖိလၢအသးဆး သုမ့ၢ်ဖိလၢအနးလိၤ, ဒီးတၢ်လၢသုမၤသ့ၣ်တဖၣ်န့ၣ်ဒီး သုသ့ၣ်ညါမိၢ်ပၢ် သရၣ်သမါ ပုၢ်ဝဲၢ်သူၣ်က့သးပှၢ်, ဒီးယနာ်လၢအဝဲမ့ၢ်တၢ်ဆိၣ်ဂ့ၤလၢသုဂီၢ်, ဒီးမ့ၢ်စ့ၢ်ကီးဒိဂ့ၤတဲာ်ဘၣ်လၢပှၤဂၤအဂီၢ်န့ၣ်လီၤ. ဒ်လံာ်စီဆှံတဲဘၣ်ပှၤအသိးန့ၣ်လီၤ. တၢ်ခဲလၢာ်လၢမုၢ်အဖီလာ်န့ၣ်အိၣ်ဒီးဆၢကတီၢ်, ဟဲထံၣ်ဘၣ် Max ဒီးအဒီပုၢ်ဝဲၢ်သ့ၣ်တဖၣ်ခံထံၣ်ဖိလီၤ. သရၣ်ထီၣ်လၢတဲဝဲဒၣ် တၢ်ဟဲလၢညါဃုဂၤခဲအံၤဒုးဘၣ်အါထီၣ်ရုၢ်ရုၢ်လီၤ. စီဆှံအတၢ်ကတိၤလၢဒီးပှဲၤထီၣ်လီၤ. သုကဘၣ်အါထီၣ် သုကဘၣ်မၤမုာ်ဖီခိၣ်, တၢ်န့ၣ်ဒီးမ့ၢ်တၢ်ဆိၣ်ဂ့ၤလၢတဟါညါအံၤ, ဖိလွံၢ်ဂၤအကျါ, လွံၢ်ဂၤ, လွံၢ်ဂၤ, ဒီပုၢ်ဝဲၢ်လွံၢ်ဂၤ, လွံၢ်ဂၤ, ကျါတဂၤ, ခးထီၣ်အခီၣ်ဆူတၢ်အဲၣ်တၢ်ကွံ ဒီးတဆီဘၣ်တဆီကတုၤဆူတၢ်ဆီဟံၣ်ဆီဃီ, တၢ်ဆိၣ်ဂ့ၤလီၤ. ဒ်ပှၤကညီလုၢ်လၢ်အသိး ဘၣ်သံကွၢ်တက့ၢ်. ဘၣ်မနုၤလဲၣ်န့ၣ် လံာ်စီဆှံနာ်က့တဲယါန့ၣ်, တၢ်လၢပှၤပိာ်ခွါန့ၣ် ကဘၣ်လဲၤဃ့အခွဲးလၢပှၤပိာ်မုၣ်အမိၢ်အပၢ်အပုၢ်ဝဲၢ်မ့ၢ်န့ၢ်မးဒီး ပှၤဖျီသ့လီၤ. ပှၤပာ်ဂၢၢ်ပာ်ကျၢၤသ့လီၤ. အဃိသတးန့ၣ်ဒီး တဟါညါအံၤ ဘၣ်သံကွၢ်စ့ၢ်ကီး သရၣ်ထီၣ်လၢကသံကွၢ်ဒိၣ်မုၢ်ပှၢ်, နကဟ့ၣ်နဖိမုၣ်လၢယဖိခွါက့ၤဧါ. ဘျီ, သံကွၢ်လံဧါ. သံကွၢ်စ့ၢ်ကီးဒ် မ့ၢ်န့ၣ် နကဟ့ၣ်နဖိမုၣ်လၢယဖိခွါယၤ, နဟ့ၣ်ယဖိခွါလၢနဖိမုၣ်ယၤ, အမိၢ်မး, ကဟ့ၣ်လီၤ တဲယၤစုထံ, ဘၣ်မနုၤလဲၣ်န့ၣ်, အဝဲသ့ၣ်ခံဂၤစးထီၣ်တၢ်အဲၣ်န့ၣ် ပတသ့ၣ်ညါဘၣ်. မ့ၢ်ဒၣ်ခံဂၤအဘၢၣ်စၢၤလီၤ. မ့ၢ်ဒၣ်ခံဂၤအတၢ်ဆၢတဲာ်လီၤ. ဘၣ်ဆၣ်သနာ်က့န့ၣ်ဒီး တဟါညါအံၤတလၢကွံာ်ခံဂၤလံ. အဝဲအံၤမိၢ်ပၢ်ခံခီယၢ်ခီ နၢ်ဟူထွဲသ့ၣ်ညါထွဲ ဘၣ်သးခံခီလၢာ်, မ့ၢ်တၢ်ဆိၣ်ဂ့ၤလီၤ. လံာ်စီဆှံအပူၤ ပၢ်သ့ၣ်တဖၣ်ကဘၣ်လဲၤဃုန့ၢ်အဖိအမါန့ၣ်အိၣ်စ့ၢ်ကီး, ဒီးတၢ်ဝဲန့ၣ်မ့ၢ်တၢ်ဆိၣ်ဂ့ၤ တဘျီန့ၣ် ယသကိးကလီၤဝါတဂၤကဖျီအသး, မ့ၢ်ဘၣ်တဲန့ၣ်ဒီး ဘၣ် ကညီမုၣ်တဂၤန့ၣ် အပၢ်ပှၤကညီမး တၢ်ပှၤကညီမုၣ်ဒီးအပၢ်ပှၤကညီဝဲနီၤ, မ့ၢ်ဟံးဒီးကီၢ်လီၤဝါ, အပၢ်တပီအဲၣ်ဘၣ်, ဘၣ်ဆၣ်သနာ်က့ဒီးဖိမုၣ်ဒီး အတဲာ်တီအဲၣ်လိာ်သးနမၤဘၣ် လၢခံကတၢၢ်န့ၣ်ဒီး မ့ၢ်တအဲၣ်နာ်က့ဒီး မ့ၢ်ဆိၣ်ဂ့ၤဘၣ်န့ၣ်ဝံၤလီၤ. ဟ့ၣ်အခွဲးဒီးဆိၣ်ဂ့ၤ, အဃိသတးန့ၣ်ဒီး ခါညါအံၤ သုဝဲဖိခံဂၤတမ့ၢ်ထဲလၢ မိၢ်ပၢ်ခံခီယၢ်ခီ ဟ့ၣ်အခွဲးဘၣ်, အဲၣ်ဝဲ, သးခုဝဲ, သးမုာ်ဝဲ, အဃိသတးန့ၣ်ဒီး လံာ်စီဆှံတဲဘၣ်ပှၤလီၤ ပှၤလၢအယူးယီၣ်မိၢ်ပၢ်န့ၣ် ကဘၣ်ဆိၣ်ဂ့ၤ, ကဘီၣ်ထီၣ်ညီထီၣ် ကအိၣ်ကၢအိၣ်ခီ, အဃိသတးန့ၣ်ဒီး မ့ၢ်တၢ်လၤတၢ်ကပီၤဖးဒိၣ်လၢသုမိၢ်သုပၢ် ခံခီယၢ်ခီ ဒူၣ်ဖိထၢဖိပုၢ်ဝဲၢ် ခံခီယၢ်ခီ အဲၣ်ဘၣ်သု သးခုလၢသုတၢ်ရဲၣ်တၢ်ကျဲၤဝဲအဃိန့ၣ်လီၤ. မ့မ့ၢ်ဒ်န့ၣ်သၢဖျၢၣ်ဒီး ဆူမဲာ်ညါတပတီၢ် ဘၣ်ဃ့က့ၤသုခံဂၤတၢ်အၢၣ်လီၤ. မ့ၢ်သုအဲၣ်လိာ်သးလံ နာ်က့ ကဲသိးယတဲမုၢ်က secret တၢ်ခူသူၣ် ခဲအံၤဒုးလၢပှၤဂီၢ်မုၢ်အမဲာ်ညါ ဒီးလၢသရၣ်သမါအမဲာ်ညါ ဒီးလၢမူခိၣ်အဖီလာ်ဟီၣ်ခိၣ်ဖီခိၣ် ကစၢ်ယွၤကွၢ်ဒီးထံၣ်လီၤ. ယထံၣ်လၢသုမၤဝဲဒၣ် သု decoration သုကဘၣ်လဲၤဆၢထၢၣ်ဖဲန့ၣ်, ယကဃ့တၢ်အၢၣ်လီၤမး, ကျိန့ၣ်ဒီးနပာ်ဂၢၢ်ကျၢၤသ့လီၤ. တဟါညါအံၤပိာ်လၢအကယၤလီၤ. အဃိသတးဒီးတၢ်လၢပထံၣ်ပသ့ၣ်နၢ်ဟူတဖၣ်အံၤ မ့ၢ်တၢ်ဂၢၢ်တၢ်ကျၢၤလၢ ယွၤဒီးပှၤကညီမဲာ်ညါလီၤ. ဒီးလံာ်စီဆှံတဲဝဲဒၣ် သုမ့ၢ်ဆိၣ်တၢ်လၢတဂၤဒီးတဂၤ သုမ့ၢ်အၢၣ်လီၤလိာ်သးလံန့ၣ်ဒီး သုကဘၣ်မၤတီသုကလုၢ်. ခဲကပကသံကွၢ်သု, ခဲအံၤဒီးတုၤလၢတၢ်ဖျီန့ၣ်ဆံးလဲၣ်, ပကဘၣ်သ့ၣ်မုၢ်နံၤဖးမုၢ်တသီ. မ့ၢ်သ့န့ၣ်တအဲၣ်ဒိးမၤယံာ်ယံာ်ဘၣ်, ယအဲၣ်ဒိးလၢမ့ၢ်သ့န့ၣ်ခံနွံသၢနွံလီၤ. ခဲအံၤပှၤမၤဝဲယံာ်မးနီၤ, က့ဒိၣ်တဘၣ်ဃးက့ဘၣ်, အဝဲပမၤလၢ တၢ်ဆိၣ်ဂ့ၤကျဲန့ၣ်လီၤ. ဒ်လဲၣ်ဒ်လဲၣ်ဂ့ၤ တဲဒီးပတီၢ်ဖီၣ်လၢစုထွဲ, ဖီၣ်ခံပၢ်လၢာ်နီၤ, ဖီၣ်စုထွဲ. Victoria, okay, Max နီၤ, okay, Max. တနံၤအံၤ တုၤလၢသုတၢ်တ့တၢ်ဖျီအနံၤန့ၣ် မ့ၢ်နကအဲၣ် ဒီးနကတီဒီး Victoria ဒ်နတၢ်အဲၣ်နီၢ်နီၢ်အသိး, ဒ်နတၢ်အဲၣ်တီနီၢ်နီၢ် န fiancé အသိး, တုၤလၢ တၢ်တ့တၢ်ဖျီအမုၢ်တနံၤဧါ. Yes, okay. အဝဲဒ်မုၢ်သးအၢၣ်လီၤဖးယံာ်လံနီၤ. Okay, ဒ်န့ၣ်အသိး Victoria, Max, ဟံးဃာ်နစုဒီးနဟံးဃာ်နစု, မ့ၢ်နကအၢၣ်လီၤအီလီၤနသးတနံၤအံၤ ဒီးတုၤလၢတၢ်တ့တၢ်ဖျီအဆၢကတီၢ် တၢ်တ့တၢ်ဖျီအမုၢ်တနံၤန့ၣ် နကအဲၣ်အီၤတီဒီးအီၤ တုၤလၢတၢ်တ့တၢ်ဖျီအဆၢကတီၢ်န့ၣ်ဧါ. Yes. Okay, ဒ်န့ၣ်အစုထံၣ်. Okay, okay. Engagement ဖျီထီၣ်ဝံၤလံဒီးနီၤ. Okay. အဝဲသ့ၣ်ခံဂၤမၤဝဲချ့က့နီၤ, တၢ်ဆၢကတီၢ်လၢာ်ဆှါမး. Okay, မ့ၢ်စ့ၢ်ကီးတၢ်အဲၣ် တၢ်စဲပနီၣ် လၢသုခံဂၤယဲၢ်ဘၢၣ်စၢၤ, ဒီးယနာ်လၢမ့ၢ်တုၤလၢတၢ်ဖျီခဲကဒုး သုကဆီတလဲပသံလၢတၢ်ဖျီ, the real wedding ring, right? This is engagement ring. Okay, so that's mean you already engaged in the presence of God and man and family and friend. Okay. ဒ်န့ၣ်အသိးစ့ၢ်ကီး ဆူမဲာ်ညါတပတီၢ် လၢယအဲၣ်ဒိးသံကွၢ်, စ့ဒုးတဘၣ်တအဲၣ်လၢနီၣ်ဂံၢ်တၢဘၣ်. တၢ်အဲၣ်မ့ၢ်တၢ်အကါဒိၣ်, ဒီး ဟံၣ်ဖိဃီဖိအတၢ်ဆီၣ်ထွဲမၤသကိးန့ၣ်ဒီး တၢ်ခဲလၢာ်ဃ့ဝဲလၢဝဲလီၤ. ပဖျီပသးတနၣ်ရံၣ်လီၤ. ပကဘၣ်အိၣ်ဃုာ်ဆိးဃုာ် ဒီတစိၤညါန့ၣ်ဒီး တၢ်အကါဒိၣ်လၢတၢ်အိၣ်ဃုာ်ဆိးဃုာ်, အဃိသတးန့ၣ်ဒီး တန့ၢ်သိးစ့အါစ့အိၣ်အဃိသတးဖျီသးသ့ဘၣ်. တူၢ်လိာ်မုာ်သုဒ် တၢ်အိၣ်ဖှိၣ်ဖိဒ်ဟံၣ်ဖိဃီဖိအသိးလၢသရိာ်ပူၤထီဘိလီၤ. ဖျီမ့ၢ်တန့ၢ်ဘၣ် ပဒုးတၢ်အီၣ်ပဖျီသ့လီၤ. အဃိသတးန့ၣ်ဒီး ပကသံကွၢ်စၢ်ဝဲ အဝဲသ့ၣ်ခံဂၤ မ့ၢ်ဝံၤဒီးမိၢ်ပၢ်ခံခီယၢ်ခီအတၢ်ဘၣ်သးအိၣ်ဒ်လဲၣ် လၢတၢ်တ့တၢ်ဖျီအဆၢကတီၢ်န့ၣ် ကတုၤဃီၤဖဲလဲၣ်. Estimate မး not exact, it's okay. 2025 around October. Okay, 2025 around October. It's a long time. Okay. Okay, somebody record မၤနီၣ်နီၤ. 2025 around, somebody say October. It's confirmed, huh? Okay, if it is early, good, but don't Delay. Early the better, okay? Okay, because it's a lot of challenge, a lot of things, a lot of temptation, a lot of war will go on, but you already promised each other to love, to protect, to faithful till the day of your marriage. So keep your word, okay? လံာ်စီဆှံတဲဝဲဒၣ် နမ့ၢ်ဆိၣ်လံန့ၣ်ဒီးမၤတီ, so it's not a game, it's a serious thing, it's a very big decision in life. So we are so proud of you. ယကဘါထုကဖၣ်ဆိ, မ့ၢ်ဝံၤဒီးယကဟ့ၣ်တၢ်ဆၢကတီၢ်လၢသရၣ်မုၣ်ဖဲ After I bless this couple, I would like her to encourage them with the word of God, and after that, Pastor Rocky will pray for them. Okay, ဖီၣ်လီၤသုစု အဃိန့ၣ် ပစံးဘျုးကစၢ် တၢ်ဒ်အံၤအသိးန့ၣ် မုၢ်မဆါတနံၤညါအံၤ ပတထံၣ်ဘၣ်အါအါလၢၤဘၣ်. ဟီၣ်ခိၣ်တဘ့ၣ်အံၤ သုသ့ၣ်ညါလီၤ. ပှၤတၢ်လၢ commitment န့ၣ် ပှၤတမိၣ်သးမၤလၢၤဘၣ်. What's the point? ဘၣ်မနုၤပှၤ commit ဝံၤဒီး anyway ပှၤလီၤဖးလီၤ. အဃိသတး သုဝဲသ့ၣ်တဖၣ် သုမ့ၢ်ပှၤသ့ၣ်တဖၣ်လၢအကူၣ်တၢ်သ့ because you choose God. မ့ၢ်လၢသုဃုထၢကစၢ်အဃိ သုမ့ၢ်ပှၤလၢအကူၣ်တၢ်သ့, တၢ်ဝဲန့ၣ်မ့ၢ်တၢ်လၢအဘၣ်လီၤ. သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ, ကမၤလိာ်သုကျဲ. ပသ့ၣ်ညါလၢပကျဲတၢ်ပဝဲန့ၣ်တလိၣ်နီတဂၤဘၣ်. We need God, we need Holy Spirit. အဃိသတးဒီး တၢ်ထုကဖၣ်မ့ၢ်တၢ်လၢအရ့ဒိၣ်, ဟံၣ်ဖိဃီဖိတၢ်ထုကဖၣ်, မိၢ်ပၢ်ခံခီယာ်ဘၣ်လၢတၢ်ထုကဖၣ်, ဒီပုၢ်ဝဲၢ်တံၤသကိးဖိသ့ၣ်တဖၣ်တၢ်ထုကဖၣ်, ပဆၢထံၣ်ဘၣ်, ယဲအံၤတစံးနၢ်ဘၣ်, တစဲးဖိ, တုၤလၢ 25 ဖိန့ၣ် တစံးနၢ်ဘၣ်. I want to be soon. ဘၣ်မနုၤလဲၣ်န့ၣ် ပကဘၣ်လဲၤခီဖျိတၢ်အံၤကျဲန့ၣ်, ဟီၣ်ခိၣ်တဘ့ၣ်အံၤပသ့ၣ်ညါလီၤ. တၢ်လ့ပစီအိၣ်ဝးတရံးပှၤ, တၢ်မၤအကွၢ်အိၣ်ဝးတရံးပှၤ, ဒ်လဲၣ်ဂ့ၤ သုကဆၢထၢၣ်လၢတၢ်နာ်ပူၤ, သုက protect လိာ်သးတဂၤတဂၤ, မ့ၢ်ဧါ, သုကဟ့ၣ်ဂံၢ်ဘါသးတဂၤတဂၤ, ပတၢ်အိၣ်မူန့ၣ် ဟီၣ်ခိၣ်ချၢအံၤဒ်အံၤလီၤ. ပဘၣ်လဲၤခီဖျိတၢ်အါမံၤ, ဘၣ်ဆၣ်က့ ယနာ်သပှၢ်ကတၢၢ်လၢတနံၤညါအံၤ ဒ်သုအၢၣ်လီၤအသိးန့ၣ် သုကမၤလၢပှဲၤဝဲဒၣ်, သုကသူၣ်ထီၣ်ဟံၣ်ဖိဃီဖိလၢအဃံလၤ ဟံၣ်ဖိဃီဖိလၢ ယွၤဒိးန့ၢ်ဘၣ်ဝဲဒၣ်တၢ်လၤတၢ်ကပီၤ, ဒီးသုကမၤနၢၤတၢ်လီၤ. အၤမ့ၣ်. ကဆၢထၢၣ်နီၤ, ဂ့ၤဘၣ်ထုကဖၣ်, ဖီၣ်လီၤသးစုဘျီလီၤ အလ့ ပကခ့ဘါထုကဖၣ်. တၢ်လူၤဝဲမ့ၢ်လၢမ့ၢ်တၢ်နုၢ်တၢ် မ့ၢ်စကဲၤထီဒီးအဝဲ အတဲအတီမး, တဲအတီလိာ်သး, ဝံၤအီသကိးတၢ်အီမး ဘၣ်ဒွါ အီအါနီၤ, စိမတၤဝံၣ်မး